ဖုမံၤလၢ်ခဲတဲလီၤဒီးတၢ်လၢပျၢၤဖိဖျၢၣ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီးကိးဒံကိးဂၤဒဲး, အိၣ်ခိးကနၣ်ကွၢ် အဝဲဒၣ်နီၣ်ထိၣ်ဘီ ဒီးကၠီတထူမံၤ တဲဝဲဒၣ်, အမိၢ်ပၢ်န့ၣ်မ့ၢ်ကမၤဝဲဒ်လဲၣ်, အိၣ်ခိးကနၣ်ဝဲကိးဂၤဒဲး. ကၠီတထူမံၤဒီးနီၣ်ထိၣ်ဘီန့ၣ်ဒုး ပှၤတထံၣ်န့ၣ်ဒုး နီၣ်ထိၣ်ဘီန့ၣ်ဒုး အမိၢ်ဒၢထီၣ်အီၤလံ, နတထံၣ်န့ၣ်ဒုး နီၣ်ထိၣ်ဘီမိၢ်ဒၢထီၣ်အီၤဘျီဒုး ကၠီတထူမံၤန့ၣ်ဒုး အမိၢ်ဒၢထီၣ်အီၤလံက့ၤ, နမ့ၢ်တထံၣ်န့ၣ် အိၣ်ဝဲလၢသဝီဂၤဖျၢၣ်ဖျၢၣ်လီၤ, တဲပျးဒၣ်န့ၣ်ဒုး ကၠီတထူမံၤန့ၣ်ဒုး အိၣ်ဝဲဒၣ်သဝီတဖျၢၣ်က့ၤ, အဝဲနီၣ်ထိၣ်ဘီကီး အိၣ်ဝဲဒၣ်သဝီတဖျၢၣ်က့ၤ, နတထံၣ်န့ၣ်ဒုး အမိၢ်ဒၢထီၣ်အီၤလံ, နတထံၣ်န့ၣ်ဒုး အမိၢ်ဒၢထီၣ်ဘျီဒုး ပှၤတထံၣ်န့ၣ် ဒ်သိးလၢနီၣ်ထိၣ်ဘီအမိၢ်န့ၣ်ဒုး တၢ်ကၠီလိၣ်ကၠီပာ်ယၢ်သၢ တဲပျးဒၣ်န့ၣ်ဒုး ဘၣ်ဒီး ဘၣ်တဲပှၤဖုပှၢ်ဧၢ တဲဝဲဒၣ်သးလဲၤလၢစံာ်ခိၣ်နၢ်ပူၤဒုးတကဲလၢၤဘၣ်ဒုး ဒီးနကဲကၠီလိၣ်နကဲကၠီပာ် နကဘၣ်လဲၤလၢစံာ်ခိၣ်နၢ်ပူၤဒီးဒ်လဲၣ် နဖုပှၢ်, အဝဲဒၣ်ပှၤမုၣ်ပှၢ်ဧၢ ဒီးလၢခီဒီးဘၣ်မၤ နအီၣ်မးတလၢာ် နအီၣ်မးတကၠီဒီးနကလဲၤ အဒီးသးမိၢ် သးလဲၤဟးဒုး သးလဲၤတကဲလၢၤဘၣ်နၤ တထံၣ်န့ၣ်ဒုး ဒ်သိးလၢ ကၠီတထူမံၤဃီဒုး အမိၢ်ပၢ်ဒၢထီၣ်ဘျီဒုး အမိၢ်ပၢ်အိၣ်ဝဲလၢသဝီတဖျၢၣ်ပူၤန့ၣ်ဒုး ပှၢ်ဒ်သိးလၢတထ့ဖိခွါက့ၤ နၤတဂၤက့ၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤ ကၠီတထူမံၤအမိၢ်ပၢ်န့ၣ်ဒုး ပှၢ်ဖံးအီၣ်မၤအီၣ်မၤတပှၢ်က့ၤ နတဲပျးတၢ်န့ၣ်ဒုး နီၣ်ထိၣ်ဘီမိၢ်ပၢ်ဒုး တၢ်ကဲလၢကၠီလိၣ်ကဲလၢကၠီပာ်ကါန့ၣ်ဒုး အိၣ်ဝဲဒၣ်လၢ မ့ၢ်ယံာ်ထီၣ်လံ နမ့ၢ်တထံၣ်န့ၣ်ဒုး ဒ်သိးလၢ ကၠီတထူမံၤအမိၢ်ပၢ်န့ၣ်ဒုး ဖံးအီၣ်မၤအီၣ်ဝဲဒၣ်ဒုး ပှၢ်လၢလၢပှဲၤပှဲၤ နမ့ၢ်တထံၣ်န့ၣ်ဒုး ဖံးအီၣ်မၤအီၣ်ဝဲဒၣ်သ့မူသ့နီၣ်ဘျီဒုး ကၠီတထူမံၤန့ၣ်ဒုး အိၣ်ဖျဲၣ်လီၤလံ နတထံၣ်နီၣ်ထိၣ်ဘီဒီးအိၣ်ဖျဲၣ်လီၤလံ ပှၢ်အံၤန့ၣ်ဒုး အမိၢ်အဲၣ်ပၢ်အဲၣ်အီၤဂ့ၤမး နကၠီတထူမံၤန့ၣ်လၢနီၣ်ထိၣ်ဘီဒီး အမိၢ်အဲၣ်ပၢ်အဲၣ်အီၤအိၣ်ဝဲဒၣ်တဂၤ က့ၢ်လီၤနတထံၣ်န့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး အိၣ်မၤတဘၣ်နီတဂၤဘၣ် တထံၣ်န့ၣ်ဒုး ဒ်သိးလၢ ကၠီတထူမံၤအမိၢ်ပၢ်ဒုး ပှၢ်တဲဝဲဒၣ်ဒုး ပလဲၤဖံးအီၣ်မၤအီၣ်ဒၣ်ဒုး ပတဲဝဲဒၣ်အံၤဒုးဘၣ် လဲၤဃုအီၣ်ဃုအီလီၤနၤဒုး ကၠီတထူမံၤဃီဒုး မၤသးဖဲပုၢ်သ့ကွၢ်သ့ဒီး ပှၢ်တဲဝဲဒၣ် မၤတဘၣ်ဘၣ် တဲဝဲဒၣ် ဖိတဂၤကအိၣ်လၢဟံၣ်အိၣ်လၢဃီ သးကလဲၤဃုအီၣ်ဃုအီယံၤ နတထံၣ်န့ၣ်ဒုး ယၤဒီးအမါဃီဒီး ကၠီတထူမံၤအမိၢ်ပၢ်အီၤဒီးလဲၤဃုအီၣ်ဃုအီဝဲန့ၣ် တထံၣ်န့ၣ်ဒုး လဲၤဃုအီၣ်ဃုအီဝဲဒၣ်တၢ်လၢယံၤလၢဘၣ်ဒုး ပှၢ်ဘၣ်ကိၢ်ဘၣ်ဂီၤဘၣ် နန့ၢ်အီၣ်ဟးက့ၤကၠီအီၣ်ဝဲဒၣ်န့ၣ် နတထံၣ်န့ၣ်ဒုး ပှၢ်အိၣ်ယံၤဘျီဒုး ကၠီတထူမံၤန့ၣ်ဒုး ဒိၣ်ထီၣ်လံ နတထံၣ်န့ၣ်ဒုး ပှၢ်ဒိၣ်ထီၣ်ဖိသၣ်ခွါထီၣ်လံ ပှၢ်တဲဝဲဒၣ်ပၢ်ဧၢ တဲဝဲဒၣ် သးအိၣ်ကဒုး သးအိၣ်ဘၣ်သ့လဲၣ် ဒီးအံၤ ဒီးဖိခွါဒီးမ့ၢ်နကအိၣ်ဖဲလဲၣ် ဒီးတၢ်နအိၣ်တဂၤလီၤဒီးနမံၤ နဘၣ်ကိၢ်ဘၣ်ဂီၤဒီးနတမူတကိးဖံးမၤဒီးဒီဒူၣ်ဧါ တဲဝဲဒၣ်ပၢ်ဧၢ သးဘၣ်လဲၤ ဟးညီက့ၤအသး တဲဝဲဒၣ် ဒီးပတဲဘၣ်က့ၤလဲၣ် ဒ်သိးလၢကၠီတထူမံၤအီၣ်မၤသးတၢ်တအိၣ်တမ့ၢ်ကၠီပာ်မိၢ်ပၢ်ဘၣ်န့ၣ် ဒ်သိးလၢနီၣ်ထိၣ်ဘီဟီဒုး ပှၢ်အိၣ်လၢကၠိမၤလံာ်မၤလဲၢ် ဖျိကၠိဖျိကီၢ်က့ၤ နတဲပျးဒၣ်န့ၣ်ဒုး ဒ်သိးလၢနီၣ်ထိၣ်ဘီန့ၣ်ဒုး ပှၢ်အမိၢ်ပၢ်မၤစၢၤအီၤန့ၣ် ကၠီတထူမံၤဒုး အိၣ်လၢကၠိဒုး ဘၣ်ဖျိဖဲတတီၤခံတီၤဘိ ပှၢ်တဲဝဲဒၣ်မိၢ်ပၢ်ဧၢ တဲဝဲဒၣ်အံၤဒုး သးကဘၣ်လဲၤဟး နဒီးအံၤ ဒီးဖိခွါဒီးမ့ၢ်နကလဲၤတုၤဖုလဲၣ် တဲဝဲဒၣ် ဒီးဖဲပကဲပှၤပျဲၢ်သ့ထီၣ်လံဒီး ဖဲပကလဲၤဝဲန့ၣ် ယၤဒီး ဒီးနမ့ၢ်လဲၤဒီးလဲၤ ယၤဒီးတထံၣ်န့ၣ် မိၢ်ပၢ်လၢလီၢ်ခံအီၤဒုး ဖံးအီၣ်မၤအီၣ်ဝဲယ့ၤ ပှၢ် ဒ်သိးလၢကၠီတထူမံၤန့ၣ်ဒုး လဲၤလံ နတထံၣ်န့ၣ်ဒုး ဝံၤဒီးအထၢၣ်ဖိတဖျၢၣ်ဘျီဒုးလဲၤလီၤတထံၣ်န့ၣ် လဲၤတုၤဝဲလၢ ပှၤသဝီတဖျၢၣ်ယ့ၤ နတထံၣ်န့ၣ် တုၤလၢသဝီတဖျၢၣ်ဘျီဒီး ပှၤတဲအီၤနကလဲၤနက့ၤဖဲလဲၣ် တဲဝဲဒၣ်သးဝဲဒၣ်ဒုး သးဟးဃုကဲပှၤပျဲၢ် ဟးဃုကဲပှၤဘီၣ်က့ၤ တဲဝဲဒၣ်ဖဲသးကလဲၤတလိၣ်လီၤ သးမိၢ်သးပၢ်ဒီးသးဃ့ခွဲးယာ်ဒီးနံၣ် နဖိဒိၣ်ခွါဧၢဒီး ပှၤပျဲၢ်ပှၤကဲအိၣ်မုာ်ဖဲ တဲဝဲဒၣ် အါ တၢ်ကလဲၤဆူညါဒဲး တဲဝဲဒၣ် ယဝဲမံတီၢ်ဖဲမုၢ်ဂၤတဂၤဟံၣ်န့ၣ်တသီက့ၤ နမံတီၢ်မုၢ်ဆ့ၣ်ထီၣ်ဘျီဒုးလဲၤ တဲလီၤဒ်ဒုး အဝဲလဲၤဒီးလံ တထံၣ်န့ၣ်ဒုး အဝဲလဲၤ လဲၤ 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 လဲၤဒီးဝဲတုၤဒီးလၢ သဝီတဖျၢၣ်က့ၤ နထံၣ်န့ၣ်ဒုး တုၤဝဲလၢသဝီတဖျၢၣ်ဘျီဒုး ပှၤတဲအီၤနကလဲၤဖုလဲၣ် နဖိဒိၣ်ကၠီထူမံအါ ဒီးသးဃုဖဲပှၤပျဲၢ်အံၤ ပှၤလိၣ်ဘၣ်ပှၤပျဲၢ်ပှၤဘီၣ် အိၣ်ဒီဒူၣ်ဒီး တဲဝဲဒၣ် အါအါ သးအိၣ်တသ့ဘၣ်ဒီး သးကဘၣ်လဲၤဆူညါ အ့ၣ်ဒီးနကလဲၤဒီးဆူလဲၣ်နၤ အါ တထံၣ်န့ၣ်ဒုး ဝဲလဲၤလံ တထံၣ်န့ၣ်ဒုး ဝဲအီၣ်မ့ၤအီထံဝံၤ မံဖဲန့ၣ်ဝံၤ မုၢ်ဆ့ၣ်ထီၣ်ဘျီဒုး ဝဲလဲၤ ဒိလီၤနၤတထံၣ်န့ၣ်ဒုး ကၠီထူမံန့ၣ် လဲၤ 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 လဲၤဝဲတုၤလၢ အဝဲဒၣ်သဝီတဖျၢၣ်က့ၤ နၤတဲ သဝီတဖျၢၣ်န့ၣ်ဒုး ဘၣ်ဒီးကအိၣ်လၢ200 300 400 500ညါ နၤတထံၣ်န့ၣ် အိၣ်ဒီးကၠီလိၣ် အိၣ်ဒီးကၠီပၤက့ၤ နၤမ့ၢ်တထံၣ်န့ၣ် ပှၢ်တထံၣ်န့ၣ်ဒုး ဝဲလဲၤတုၤလၢန့ၣ် နၤတထံၣ်န့ၣ် တုၤလၢန့ၣ်ဘျီဒုး ပှၢ် ပှၤတဲအီၤနကလဲၤဖုလဲၣ် နၤကွၢ်ထူမံအါ သးဃုကဲပှၤပျဲၢ် ပှၢ်ကၠီပၤလိၣ်ဘၣ်ပျဲၢ်ဒီး အါ မ့ၢ်ဘၣ်လဲၣ် နၤမ့ၢ် နၤတထံၣ်န့ၣ်ဒုး ထံၣ်န့ၣ်ဒုး ကၠီထူမံန့ၣ်ဒုး လဲၤလံ နၤတထံၣ်လဲၤလၢ ကၠီပၤအိၣ်န့ၣ်ဒုး ပှၢ်ကၠီပၤတဲအီၤ ဖိဒိၣ်ထူမံဧၢ နလိၣ်ဘၣ်ပျဲၢ်နၤ နမ့ၢ်ကအိၣ်ဒီးပတံဒုး ပကိးညါနၤ တဲဝဲဒၣ် အါ ဒီးဒၢးခီအံၤဒီး ကဘၣ်ကဲပၠးတၢ်လၢခီကၠီလိၣ်ကၠီပၤသ့ၣ်ညါဘၣ်ဖိလံၤဒုး အိၣ်မ့ၢ်အိၣ်အပိာ်ခွါလဲၤလဲၤလီၤ တဲဝဲဒၣ် သးဖိခွါလဲၤလဲၤလီၤ အပိာ်မုၣ်ဒုးရှဲ တအိၣ်နီတဂၤဘၣ်နၤ တဲဝဲဒၣ် ပှၢ်ဒီး မ့ၢ်အိၣ်ဒီးအိၣ်ညီနၤ တထံၣ်န့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး ဝဲအိၣ်လံ နၤတထံၣ်န့ၣ်ဒုး ဝဲအိၣ်ဝဲဖဲန့ၣ်ဒုး ပှၢ်ဒ်သိးလၢအဖါတံၢ်ကၠီပၤနၤ ဖါတံၢ်ကၠီပၤတဲအီၤ ပ ပှၤဟဲဃုကိးပှၤပျဲၢ်အိၣ်တပၤ နၤတဲဝဲဒၣ် ဖိဒိၣ်ထူမံအနၤ ပ ဘၣ်လဲၤဝီချံဘၣ်ဝီထိဘၣ်သ့ၣ်ညါဘၣ် လၢထံဖးဒိၣ်ကျိန့ၣ်ဒုး ပတယာ်တဘၣ်ဘၣ်န့ၣ် တုၤလၢတၢ်ယီၤခါဂီၤ မ့ၢ်နကလဲၤညီနၤ အါသးကလဲၤထံၣ်တဲဝဲဒၣ် ဒီးအလါလဲၤဖးဒိၣ်အဖးဒိၣ် အါ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် တထံၣ်ဒုးဒ်သိးလၢတထူမံဒုး ဖံးအီၣ်မၤအီၣ်ဝဲဖဲတံၢ်ကၠီပၤဟံၣ်န့ၣ်နၤ မၤဝဲတပှၢ်နၤဒုး မၤ မၤတံၢ်ကၠီပၤစံၣ်န့ၣ် လၢာ်ကၠီထံကလ့န့ၣ် လၢာ်ဘျီဒုး ပှၢ်တထံၣ်န့ၣ်ဒုး တံၢ်ကၠီပၤန့ၣ်ဒုး အိၣ်လီၤနၤထံၣ်န့ၣ် အိၣ်ဝဲဒၣ်လၢဟံၣ်လၢဃီဘျီဒုး ပှၤဘၣ်ဟးတဲဒီးဖိဒီးလံၤ ပှၤ ပှၤတဒူၣ်န့ၣ်ဟဲတုၤလံ နၤထံၣ်န့ၣ် အါ ပှၤတဲအီၤဒီးကၠီပၤဖုလဲၣ် နလိၣ်ဘၣ်နပျဲၢ်နပျဲၢ်ဃုကိးနပျဲၢ်နဘီၣ်ဒီး လိၣ်ဘၣ်ပှၤကူပှၤကညီဒီး အါ မ့ၢ်တထံၣ်န့ၣ်ဒုး ပှၤ ဝဲဟးဃုပှၤကညီတဘၣ်ဘၣ် နၤကၠီပၤဂၤန့ၣ်ဒုး အဝဲဟးဃုပှၤကညီတဘၣ်ဘၣ်ဒုး အါ ဝဲတဲ တလိၣ်ဘၣ် တဲဝဲဒၣ်အံၤဒုး သးကဘၣ်က့ၤကိးန့ၢ်သးပျဲၢ် ကၠီထူမံလီၤဘၣ်ဒီး တဲဝဲက့ၤကိးဖိဒိၣ်ထူမံဧၢ, မ့ၢ်နကလဲၤညီဒ်အဒၢးလဲၤလဲၤ ယၤဒီးတံၢ်ကၠီပၤဖဲ နကမၢလီၤန့ၣ်ဒီးဘၣ်လဲၤလီၤအံၤဒုး, ကဲနပျဲၢ်လံဒီး အါ ယံာ်ဘျီဒုးဝဲလဲၤညီထံၣ်န့ၣ် အဝဲလဲၤဒိးထီၣ်ချံလံ တထံၣ်န့ၣ်ဒုး ပှၤတံၢ်ကၠီပၤပျဲၢ်ဘီၣ် ဒုးတအိၣ်ဘၣ် တထံၣ်န့ၣ်ဝဲလဲၤဒိးချံ ပှၤမၢပှၤဖိတလဲၤနီတဂၤဘၣ် လဲၤလၢတထူမံန့ၣ် လီၤနၤဒ်န့ၣ်ဒုး ကၠီထူမံလဲၤလံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတဂၤ ပှၤအိၣ်လၢဟံၣ်လၢဃီ ပှၤတထံၣ်န့ၣ်ဒုး ပှၤလဲၤဆါလၢာ်ဆါလ့လံ တထံၣ်န့ၣ်ဒုး ကၠီလိၣ်ကၠီပၤ လၢဒိၣ်ထီဒုး ဝဲဘၣ်ဝီန့ၢ်ပှၤချံလံ နၤမ့ၢ်တထံၣ်န့ၣ်ဒုး ဝဲတပျုာ်ဝီ တပျုာ်ဝီပှၤချံန့ၣ်ဒုး ကကနၤနၤ နၤဒ်န့ၣ်ဒုး လဲၤဝီဝဲ ပှၢ်ပှၤလဲၤဆါလၢာ်လၢပှၤဟံၣ်လၢပှၤဃီ ပှၤဟးက့ၤဝဲအီၣ်ဘၣ်ယဲနၤ ပှၤဟ့ၣ်ဒုးအီၣ်ဒီးယဲ ပှၢ်ဝဲကနၣ်တၢ်ဒုး ဒ်သိးလၢတထူမံန့ၣ်ဒုး ကနၣ်အါ ပှၤဝဲဒုး ပှဲၤနံၤပှဲၤသီလဲၣ် တဲဝဲဒၣ်သုကပျၢ်က့ၤယၤ အါ တပျၢ်က့ၤနၤသ့လၢၤ ပှၤတဲအီၤ ဒီးနဟဲအိၣ်ဖဲအံၤဒီး ဒီးပှၤဒီး နန့ၢ်လါလဲမးမးဒီး ဒီးသးဘၣ်က့ၤကူးစၢၤက့ၤသးတံၢ်ဘုဧါ ပှၤတဲအီၤတလိၣ်ဘၣ် နတံၢ်ဒုး တလိၣ်လၢၤဘၣ် ပှၤတဲအီၤ အါ မ့ၢ်တလိၣ်ဘၣ်ဒုး လၢနၤဒုးကဲလံ ပှၤတဲ ပှၤတထံၣ်န့ၣ်ဒုး ဝဲမၤ မၤမၤဝဲချံထိဖဲန့ၣ်ဒုး ပှၤစ့အါထီၣ်ညီက့ၤနၤ ပှၤဘှီချံန့ၣ်ဘၣ်လဲၤလၢ တၢ်ကဆူးခိၣ်ကဆူးပူၤနာ်က့ပှၤ, ဒ်သိးလၢကၠီသူမံၤဒုးလဲၤဘၣ်မးမး, လဲၤန့ၣ်တထံၣ်လဲၤဟဲန့ၣ်ဒုးဝဲဝီချံသ့နီၤ ပှၤဝီချံတတိဘၣ်, ပှၤချံလီၤဘျၢၣ်ဒုးလၢာ်လံ, နၤဒ်န့ၣ်ပှၤဂုၤပှၤဂၤဒုးပှၤ ဒ်သိးလၢကၠီသူမံၤ အချံန့ၣ်ဒုးတလီၤဘျၢၣ်ဘၣ်, နမ့ၢ်တထံၣ်န့ၣ်ဒုး အဝဲအိၣ်လီၤထံၣ်န့ၣ်ဒုး အဝဲအိၣ်လံထံၣ်န့ၣ်ဒုး ဝဲဟးက့ၤတုၤလၢတထံဟံၣ်တထံဃီဘျီဒုး ပှၤအတံၤစီၤပၤဂီၤအိၣ်ဝဲလၢ ဒူၣ်ဝဲဝီပူၤ ကူးဝဲဘု ကူးဝဲဟုဝံၤလၢာ်လံ နၤဒီး ဒီးယသးဖိဒိၣ်ခွါတဂၤဒုးဒီး တထံၣ်ဝဲဟးက့ၤဟးလီၤနီတဘျီလၢၤမ့ၢ်ဒ်လဲၣ် နၤကၠီသူမံၤဂၤအါ ပှၤလၢန့ၣ်ခီဒုးဝီချံတပှၢ်လဲၤန့ၢ်က့ၤဟးက့ၤန့ၢ်က့ၤပှၤ အစ့ဒီဒူၣ်ထီၣ်လံ နၤ ဒ်သိးလၢကၠီသူမံၤန့ၣ်ဒုး ပှၤ ဒ်သိးလၢပှၤလဲၤဝီချံတသ့ဘၣ်ဝဲဝီကန့ၣ်နၤ ပှၤအဲၣ်အီၤကွံအီၤဂ့ၤမး နၤပှၤတဂၤန့ၣ် ကၠီသူမံၤဒုး ပၢမ့ၢ်တထံၣ်န့ၣ်ဒုး ပှၤဘၣ်ကိၢ်ဘၣ်ဂီၤဘၣ် ဒ်သိးလၢကၠီသူမံၤအီၤန့ၣ် အိၣ်ဝဲဒၣ်ကၠၢကၠၢန့ၣ် နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဝီဝဲချံ ဝီဝဲသိတပျုာ်ဝဲဒၣ် သ့သ့တနံၤ သ့သ့တနံၤနၤ အါ ပှၤတဲအီၤနၤဒုး ဝီချံဒုးကဲဒိၣ်ထီၣ်လံ နၤအံၤဒုး အါ တဲဝဲဒၣ်ကဲဒိၣ်ထီၣ်ဝဲက့ၤသၢ နၤပှၤတဲပှၤနၢ်ဟူဒီးတၢ်လၢ အဝဲဒၣ်န့ၣ်တခါနၤ ဘၣ်လဲၤဟံးလၢာ်လၢ အဝဲဒၣ် ဖုသံးကိာ်ပူၤ ဖုဒိးတကးကိာ်ပူၤခါန့ၣ် နၤတဲဝဲဒၣ် အါ ဒီးမ့ၢ်ဘၣ်လဲၣ် မ့ၢ်နၤ နမ့ၢ်လဲၤဒီးဒုး နကန့ၢ်ကျိၣ်န့ၢ်စ့တပူၤဝဲ တဲဝဲဒၣ် အါ တထံၣ်န့ၣ်ဒုး ပှၤ ဝဲဘၣ်လဲၤဒီးလံ နၤဒ်သိးလၢ အဝဲဒၣ်ပှၤပိာ်ခွါဂၤန့ၣ် ဒ်သိးလၢ ကၠီထူမံဒုးလဲၤဒီးလံ နၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲတမၤလၢချံလၢထိလၢၤဘၣ် မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်ဝဲကၠၢကၠၢနၤနၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ကၠီဒ်ဘျီဒုး ဝဲလဲၤဒီးလံ လဲၤဒီးပှၤကညီနွံဂၤနၤတထံၣ်န့ၣ်ဒုး လဲၤဒီးဝဲပှၤကညီနွံဂၤဒုး ဝဲလဲၤလံ နၤတထံၣ်န့ၣ်ဒုး လဲၤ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  ပှၤထီၣ်တုၤလၢပှၢ်ဖးဒိၣ်တဘ့ၣ်အပူၤလံ နၤတထံၣ်န့ၣ်ဒုး ထီၣ်တုၤလၢပှၢ်ဖးဒိၣ်ပူၤဘျီဒုး ပှၤ တထံၣ်န့ၣ်ဒုး တယာ်ထံ တၢ်ကၠီထံတၢ် တဘၣ်တပူၤလၢၤဘၣ် နၤမ့ၢ်တထံၣ်ဒုး မ့ၢ်နတၢ်ဒုးမံၤ နတၢ်ဒုးနွဲၣ်လဲၣ် နၤအံၤဒုး ပှၤတယာ်ထံဂ့ၤတၢ်တဘၣ်လၢၤနၤ မ့ၢ်ကလဲၣ် ဒ်ဝဲလဲၤတုၤဝဲလၢ ပှၢ်ပူၤဘျီဒုး ပှၤတဲလိာ်သးဒီးတကိးန့ၣ် တဲလိာ်သးဒီးတကိးဒုး အါ တၢ်ဒုးပတယာ်ထံတၢ်တဘၣ်လၢၤဘၣ် နၤတၢ်ဒုး တမ့ၢ်ဘၣ်လဲၤကျဲလဲၤကပူၤဖုလဲၣ် အါ တသ့ၣ်ညါဘၣ် နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲမံတီၢ်ဝဲဖဲပှၢ်ပူၤလံ တထံၣ်န့ၣ်ဒုး ဝဲမံတီၢ်ဝဲတသီ မုၢ်ဆ့ၣ်ထီၣ်ဂီၤဘျီဒုး ဝဲကွၢ်ကၠိဒီးတၢ် ပှၤလူၤန့ၣ်ဒီး မ့ၢ်ဃုာ်ဖျါလၢန့ၣ်တဘ့ၣ်နၤ မ့ၢ်မတၤဒုးအမံၤလဲၣ်နၤ အါဒီးသ့ၣ်ညါလဲၣ် အါခဲဂီၤဒုး ဘၣ်လဲၤလၢန့ၣ် နၤတဲပျးပှၤန့ၣ် တၢ်ဒီး ယံာ်ဘျီဒီး မုၢ်ဆ့ၣ်ထီၣ်မုၢ်ဂီၤနီၢ်ကုၤဘျီဒုး ဝဲလဲၤလီၤနၤတထံၣ်န့ၣ် အီၣ်မ့ၤအီထံဝံၤတကူသ့ၣ်န့ၣ်ဒုး လဲၤလံ နၤတထံၣ်န့ၣ်ဒုး လဲၤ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 ဝဲတုၤလၢ အဝဲဒၣ်ပှၤဃုာ်တဘ့ၣ်န့ၣ်အပူၤဒုး ပှၤတထံၣ်လၢၤပှၤနီတဂၤဘၣ်ဒီး အုၣ်ဝဲဒီးဃုာ်ဒီးပှၤမူကိးဒီးပှၤဖျါကၠိဖဲအံၤဒီး အအံၤဒီးတထံၣ်ပှၤကူတထံၣ်ပှၤကညီနီတဂၤလၢၤဘၣ် မ့ၢ်ဘၣ်မၤဒ်လဲၣ် တဲဝဲဒၣ်တၢ်အံၤဒုး အါ တဲဝဲဒၣ်အိၣ်လီၤနၤတထံၣ်ဒုး အိၣ်ဝဲဖဲပှၤဒဲအိၣ်န့ၣ် အိၣ်ပှၢ် အကစၢ်ဟးက့ၤလံ နၤတထံၣ်ဒုး အိၣ်ဝဲဖဲန့ၣ်ဝံၤဘျီဒုး ပှၢ်တဲဝဲဒၣ်ဖါတံၢ်ဧၢ တဲဝဲဒၣ် မ့ၢ်တၢ်လီၢ်တလိၣ် မ့ၢ်တၢ်လီၢ်ဖုလဲၣ်နၤ အါ ဒီးသုကလဲၤဖုလဲၣ် ဖါတံၢ်ဒီး ပှၢ်ကလဲၤဃုတၢ်လၢဖုသံးအကိာ်ပူၤန့ၣ် ပှၤတဲဝဲဒၣ်အိၣ်ဒီးလၢဖျၢၣ် မ့ၢ်န့ၢ်ဒုး ပှၤပဝဲဒၣ်ဒုးပအီၣ်သ့နၤ အါ မ့ၢ်ဘၣ်လဲၣ် မ့ၢ်နၤ ဖုသံးဒုး တၢ်တဲဝဲဒၣ်တၢ်ဖဲအံၤဒုး အိၣ်တဘျုးပၢ်ညါဒီးတဲဝဲဒၣ် နလဲၤထီၣ်ပှၢ်ပူၤဒုး နတိလီၤ တဲဝဲဒၣ်တိဆိတပၢ်အံၤ လဲၤထီၣ်တီတီဖဲအံၤလီၤဒုး ပှၢ်မ့ၢ်တထံၣ်န့ၣ်ဒုး အဝဲလဲၤဒီးလံ နၤတထံၣ်န့ၣ်ဒုး အီၣ်မ့ၤအီထံဝဲန့ၣ် မံတီၢ်တသီယဲၢ် ဘၣ်ဒီးတဲပျးဒၣ်န့ၣ်ဒုး မံဖဲန့ၣ်တဲကိးဒၣ်ဒီးဖါတံၢ်န့ၣ် တ တဲသကိးဝဲတၢ်ဝံၤလံ, တထံၣ်န့ၣ်ဒုးတဲသကိးတၢ်ဝံၤ မုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီဒုး, အီၣ်မ့ၤအီထံဝံၤဘျီဒုး လဲၤဒီးလီၤနၤ တထံၣ်န့ၣ်ဒုး, လဲၤဒီးဝဲလံ, တထံၣ်န့ၣ်ဒုး လဲၤလဲၤဒီးဝဲတုၤလၢ အဝဲဒၣ် ပှၤတၢ်လီၢ်တၢ်ကျဲဒီးလံ, နတုၤလၢဖုသံးတၢ်လီၢ်လံ, နမ့ၢ်တထံၣ်ဒုး မ့ၢ်တထံၣ်န့ၣ်ဒုး အဝဲလဲၤဒီးလံ, နထံၣ်န့ၣ်ဒုး လဲၤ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 ဝဲဒၣ် ပှၤတုၤဝဲလၢ ဖုသံးဒဲလံ, နထံၣ်န့ၣ်ဒုး ဝဲလဲၤတုၤဝဲလၢဖုသံးတၢ်လီၢ်လံဒီး ပှၤဝဲတဲဝဲဒၣ်ဖုဒီး, အ့ ဒီးသုကလဲၤသုကက့ၤဖုလဲၣ် ဖုသံးကဧါ, တဲဝဲဒၣ် သးဟဲဒုး သးဟဲကးဝဲဒၣ် လၢၢ်တဖျၢၣ်န့ၣ်အိၣ်လၢ အဝဲဒၣ်မ့ၢ်ဖုသံးကိာ်ပူၤ မ့ၢ်ဖုဒိးတကးကိာ်ပူၤလဲၣ် သးတကျၢၤဘၣ် တဲဝဲဒၣ်. အါ ပှၤလၢၢ်တဖျၢၣ်ဒုး တအိၣ်ဘူးဒီးပှၤဘၣ် တဲဝဲဒၣ်ဒုး နကဘၣ်လဲၤဒ်တိဖုသံးသၢပၢ်ဝံၤဘျီဒုး နကဘၣ်လဲၤတုၤလၢ ဖုဖးဒိၣ်တဂၤန့ၣ်အိၣ်န့ၣ်လီၤ တဲဝဲဒၣ်. မ့ၢ်တုၤလၢဖုဖးဒိၣ်တဂၤန့ၣ်အိၣ်ဒုး အဝဲန့ၣ်ဒုး နကန့ၢ်လၢၢ်လီၤ. နထံၣ်န့ၣ်ဒုး ဖုဖးဒိၣ်န့ၣ်ဒုး တၢ်ဘျဲဘၣ်အီၤလံက့ၤ, ပဝဲဒၣ်ပအိၣ်တၢ်လၢပကဲထီၣ်ဖုသံးဖု ပမၤတၢ်တဘၣ်ဘၣ်ကကန့ၣ်, ဘျီဒုးဝဲအိၣ် ဖဲန့ၣ် မၤလိဝဲဒၣ်တၢ်ကူၣ်ဘၣ်ကူၣ်သ့တစဲးတမှဲၤက့ၤ, ယနၤထံၣ်န့ၣ်ဒုး မၤလိဝဲတစဲးတမှဲၤဘျီဒုး ဝဲလဲၤဒီးလီၤ နၤထံၣ်န့ၣ်ဒုး မၤလိဝဲသ့ထီၣ်လံ, ထံၣ်န့ၣ်ဒုးသ့ဘျီဒုး အါ ဖုဧၢ ကဘၣ်လဲၤဒီးလီၤ. နၤတထံၣ်ဒုး ဒီးကလိာ်ကကၠီထီၣ်ဖုသံး ဝံၤဒီးလံ, နၤတထံၣ်န့ၣ်ဒုး ကလိာ်ကကၠီထီၣ်ဝဲကကနၤနၤ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်ထံၣ်န့ၣ်ဒုး ကလိာ်ကကၠီဝံၤဘျီဒုးလဲၤဒီးလီၤ. ထံၣ်န့ၣ်ဒုး ယဲၢ်ဂၤဘၣ်ဒီးလဲၤတၢ်န့ၣ် ပှၢ်တထံၣ်န့ၣ်ဒုး လဲၤဝဲယဲၢ်ဂၤန့ၣ်ဒုး ပှၢ်မ့ၢ်တထံၣ်န့ၣ် လဲၤလဲၤတုၤဒီးလၢ ဖုသံးဖၠါန့ၣ် လဲၤဖိသၣ်ခွါကိးဂၤဒဲးလီၤနၤ ယဲၢ်ဂၤန့ၣ်ဒုး မၤလိတၢ်ကူၣ်ဘၣ်ကူၣ်သ့ဒုး ပှၢ်ဖဲကတံာ်တာ် ဖဲကအိၣ်မူဝဲယဲၢ်လီၤနၤ တၢ်တဲအါညါဒုး တထံၣ်န့ၣ်ဒုး လဲၤတုၤဒီးတဂၤဒီးလံ, နထံၣ်န့ၣ်ဒုး လဲၤတုၤဒီးလၢဖုသံးတဂၤန့ၣ်ဒုး ပှၢ်ဖုသံးတဲအီၤ ယလံၤဖိ နကလဲၤသုကလဲၤဖုလဲၣ် အါ ပှၢ်ဒီးတဲဝဲဒၣ်ကလဲၤဟံးလၢၢ်လၢ အဝဲဒၣ် ဖုသးပှၢ်တဂၤန့ၣ် အဝဲဒၣ်အကၠီဝဲဒုးန့ၣ် တဲဝဲဒၣ်အကိာ်ပူၤန့ၣ် မ့ၢ်န့ၢ်လၢၢ်တဖျၢၣ်န့ၣ်ဒုးအီၣ်သ့ အါ ပှၢ်အံၤ ဖုသံးတဲအီၤ မ့ၢ်နလဲၤသု သုလဲၤဃုမၤကန့ၢ်ဧါ အါ သ့ၣ်ညါက့လဲၣ်နၤ အါ ပှၢ်အံၤ လဲၤမၤန့ၢ်ပၠးလီၤနၤ အါ ဒီးသ့ၣ်ညါက့လဲၣ်နၤ ပှၢ်ဖုသံးတဲအီၤ လိၤလိၤသုကလဲၤဒၣ်ဒီး မၤလိတၢ်ကူၣ်ဘၣ်ကူၣ်သ့နီၣ်နွံသီ ထံၣ်န့ၣ်ဒုး ဖုသံးဒုးမၤလိသုဝဲဒၣ်နွံသီပှဲၤထီၣ်လံ, နထံၣ်န့ၣ်ဒုး မၤလိဝဲဒၣ်ပှဲၤထီၣ်ဘျီဒုး ပှၢ်ဘၣ်လဲၤဒီးလီၤ. ထံၣ်ဒုးတဲဖုဒီးအၢ ယၤဒီး လဲၤထီၣ်တကွံမံဃီသၣ်ဝံၤမၤန့ၢ်ဝဲဘျီဒုး ကလိာ်ထီၣ်လဲၤ လဲၤတုၤဝဲလၢ ဖုသံးဖးဒိၣ်တပၤအိၣ်လံ, နထံၣ်န့ၣ် အ့ ဒီးယလံၤဖိ မ့ၢ်သုကလဲၤသုအါ တဲဝဲဒၣ်ကလဲၤဃုလၢၢ်လၢ အဝဲဒၣ် ဖုတဂၤန့ၣ်အကိာ်ပူၤန့ၣ် အ့ ဖုတဂၤန့ၣ်ဒုးပှၢ် အိၣ်ဒုးအိၣ်ဘူးဒီးသးလီၤ တဲဝဲဒၣ် နဘၣ်လဲၤလူၤချၢခီၣ်ထံးန့ၣ်ဒုးပှၢ် သုဘၣ်လဲၤသုဘၣ်အိၣ်မ့ၢ်သ့ မ့ၢ်တသ့ဘၣ်ဒုး အါ သုတန့ၢ်လၢၢ်ဘၣ် တဲဝဲဒၣ် လၢၢ်န့ၣ်ဒုးအခးလီၤဝဲဒၣ်မုၢ်ထူၣ်ထီၣ်တဝီတဝီလီၤ နထံၣ်န့ၣ် အါ မ့ၢ်ဘၣ်လဲၣ်မ့ၢ် အခးလီၤဝဲတဝီဝီ မ့ၢ်လၢၢ်တဖျၢၣ်န့ၣ်ဒုး ဖုသံးတဲအီၤ မ့ၢ်န့ၢ်ဒုးအါ အီၣ်သ့အီသ့ မုၢ်နီလီၤနၤ အါ မ့ၢ်ကန့ၢ်ဃီနၤအၢ မ့ၢ်ကန့ၢ်ဒီး ယံာ်ဘျီဒုးဝဲလဲၤဒီးလီၤ တအဲၣ်ဝဲအိၣ်ဖဲဖုသံးအိၣ်လီၤန့ၣ်ဒုး ဝဲမၤလိဒီးတၢ်ကူၣ်ဘၣ်ကူၣ်သ့ သ့ဒီးဝဲဂၤစဲးဂၤစဲး တၢ်လဲၤပှၤညီယဲၢ်ဂၤညါဒီး ပှၢ်တထံၣ်န့ၣ်ဒုး လဲၤဒီးလံ ထံၣ်န့ၣ်ဒုး မၤလိဒီးတၢ်လံ sorry မၤလိဝဲတၢ်ဝံၤဘျီဒုး ပှၢ်ဖုတဲဝဲဒၣ်ပကလဲၤန့ၣ် ဘၣ်လဲၤကျဲပလဲၤ အဘၣ်လဲၤတၢ်တလိၣ်အံၤလီၤ တီတီ နလဲၤမ့ၢ်တုၤန့ၣ် ကွၢ်လၢသုကလဲၤတဂၤန့ၣ် မၢပှၤအိၣ်ခိးသုဝဲလၢ တၢ်ပျီကတီၢ်န့ၣ် တဲဝဲဒၣ် မ့ၢ်တထံၣ်န့ၣ်ဒုး ပှၢ် ဒ်သိးလၢ သုဝဲကလိာ်ကကၠီဖုသံးခိၣ်ဝံၤလံ, ထံၣ်န့ၣ်ဒုး ဖုသံးလဲၤဆှၢအီၤတကုာ်ဘျီဒုး သုဘၣ်လဲၤတၢ်အံၤလီၤ. ပှၢ် ထံၣ်န့ၣ်ဒုး သုဝဲယဲၢ်ဂၤန့ၣ်ဒုး ပိာ်ထီၣ်ဒိးကျဲလံ, နထံၣ်န့ၣ်ဒုး ပိာ်ထီၣ်ဒိးဝဲကျဲဘျီဒုး ပှၤလဲၤ လဲၤ လဲၤတသီဝံၤတသီ, တသီသီပှၤ ထံၣ်န့ၣ်ဒုးတုၤလၢတၢ်ပျီလံ, နတဲတဲပယီၤတၢ်ပျီတဘ့ၣ်န့ၣ်ဒုး ဖးလဲၢ်ဖးထီ, နတထံၣ်န့ၣ်ဒုး ပှၤ တုၤဝဲလဲၤအိၣ်ဖဲတၢ်ပျီဃၢၤန့ၣ် နတထံၣ်န့ၣ်ဒုး လဲၤအိၣ်ဝဲဖဲတၢ်ပျီဃၢၤဘျီဒုး ပှၤတထံၣ်န့ၣ်ဒုး မၤတဘၣ်ဘၣ်, ထံၣ်န့ၣ်ဒုး ဝဲလဲၤအိၣ်လၢတၢ်ပျီဃၢၤလံ, ထံၣ်န့ၣ်ဒုး လဲၤအိၣ်ဝဲယံာ်ဘျီတဲလိာ်သးန့ၣ် ယဲၢ်ဂၤန့ၣ်တဂၤကလဲၤလဲၣ်ဧါ, အဝဲတပၣ်ဃီဒုးတဲဘၣ် ကွၢ်လၢနၤပှၤ ယံာ်ဘျီဒုး ပှၤမၢလီၤဝဲအီၤန့ၣ်နၤ, ပှၤမၢလီၤဝဲဒၣ် ကိးကွၢ် မ့ၢ်တထံၣ်န့ၣ်ဒုး ပှၤတဲအီၤခွါတထူမံဧၢ နၤဒုးနကဘၣ်လဲၤလီၤနၤ, ပဝဲဒၣ်ဒုးပလဲၤတဘူၣ်ဘၣ်, တၢ်ဒုးမ့ၢ်နၤဒုး တသ့ၣ်ညါယဲလဲၣ်, ယံာ်ဘျီဒုး တထူမံဝံထီၣ်ဒီးအထၢၣ်ဝါပှၢ်ဖျၢၣ်လဲၤလီၤနၤ တထံၣ်န့ၣ်ဒုး, တထူမံဝံထီၣ်ဒီးအထၢၣ်ဝါပှၢ်ဖျၢၣ်လံ, တထံၣ်န့ၣ်ဒုးလဲၤ လဲၤ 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 လဲၤဝဲဒၣ်တုၤလၢ အဝဲဒၣ် တၢ်လီၢ်တၢ်ကျဲလံ, နၤတထံၣ်ဒုးလဲၤထီၣ်အိၣ်ဝဲလၢ ချၢၣ်ခံန့ၣ် တထံၣ်န့ၣ်တကိးဝဲတအိၣ်ခိးဖဲန့ၣ် တထံၣ်န့ၣ် တကိးအိၣ်ခိးလံ, ပှၤမုၢ်ထူၣ်ထီၣ်လံ, နၤတထံၣ်န့ၣ် မုၢ်ထူၣ်ထီၣ်ဘျီဒုး ပှၤဖုပှၢ်ကံဟဲလီၤလံ, နၤပၢၢ်ဒီးကွၢ်ပှၤတဂၤဒုးဒီး တၢ်ပှၤနီၢ်ဖးဒိၣ်နီၢ်ဖးထီဒီး နကလဲၤဟံးထီၣ်ဒီးတၢ်ဒီးမ့ၢ်ဟံးကဘူၣ်ဧါ, ကလဲၣ်တၢ်ဒုးပၢၢ်ဒီး ပှၤအိၣ်လၢချၢၣ်ခံန့ၣ် နၤတထံၣ်န့ၣ်ဒုးအိၣ်လၢ ဒီးပှၤဖုပှၢ်ကံ ပာ်လီၤဝဲဒၣ်အလၢၢ်တဖျၢၣ်န့ၣ်ဒုး ပှၤဘၣ်မံတမီၢ်ဧဲ တဲဝဲဒၣ် ပာ်ဝဲလၢၢ်တဖျၢၣ်ဘျီတမံ, ဝဲန့ၣ်ဒုး ကသါဝဲပြူၤငါ, ပြူၤငါအီၤခးလီၤလၢၢ်ဖဲန့ၣ်ဘျီဒုး, ယံာ်ဘျီဒုး နသရၣ်စံၣ်လီၤလိလိကဟံးအလၢၢ်န့ၣ်နၤ, ပှၤအံၤ တၢ်ဒုးမ့ၢ် မ့ၢ်ဟံးဒုးလူၤပှၤချုးဘၣ်သ့နၤ, တထံၣ်ဒုး တထံၣ်ဒုး ဝဲဟံးညီလၢၢ်တဖျၢၣ်ဒ်န့ၣ် ဝဲဟံးလၢၢ်တဖျၢၣ်လံ, နၤတထံၣ်န့ၣ် ဟံးလၢၢ်တဖျၢၣ်အဖုတဂၤဒီး ဃုာ်ထီၣ်ညီက့ၤ နၤဝဲဟံးလၢၢ်အံၤဝဲ အိၣ်ဒီးထံကမါတဖျၢၣ်, ယံာ်ဘျီဒုးဝဲစံၣ်လီၤညီလၢထံကမါပူၤဒီးလၢၢ်တဖျၢၣ်ဒီးဖုတဂၤဒီးဟးဃုဝဲဒၣ် သးလၢၢ်တဖျၢၣ်ဒုးသးဃုဂ့ၤမ့ၢ်တဘၣ်ဘၣ်ဒုး ပှၤမ့ၢ်အတၢ်လဲၤဖုလဲၣ် နၤတထံၣ်ဒုးပှၤ ပၢ်ဝဲဟးဃုတဘၣ်ဘၣ်, နၤတထံၣ်ဒုးဃုဝဲဒၣ်ဝဲအိၣ်လၢတကီလၢ်ဖးလၢ်န့ၣ်, ကွၢ်ဝဲဟးဃုအလၢၢ်တဖျၢၣ်လံ, ဟးဃုဝဲဒၣ်တဘၣ်ဘျီဒုး တဲဝဲဒၣ်သးဖိသးလံၤ မ့ၢ်ဟံးဒၣ်ဝဲ တဂၤဂ့ၤတဂၤဂ့ၤန့ၣ် သးတတဲအါဘၣ်, မ့ၢ်ဟံးဒၣ်ဝဲဒီးကလဲၤဆါအီၣ်ဆါအီဝဲ, မ့မ့ၢ်သးလၢၢ်တဖျၢၣ်န့ၣ်ဒုးပှၤ မ့ၢ်ကျိၣ်မ့ၢ်စ့ဒုးနဝံတလၢာ်လၢၤဘၣ်, တဲဝဲဒၣ် တဂၤမ့ၢ်ဂၤတဆံခံဆံကီလီဒုး ပှၤမ့ၢ်တထံၣ်ဒုးဝဲသူၣ်ကပီၤသးကပီၤလံ, ယံာ်ဘျီဒုးဖုန့ၣ်ဒုးပှၤ ဘျံးခိၣ်က့ၤလီၤနၤတထံၣ်န့ၣ်ဒုး ဘျံးခိၣ်ဟးက့ၤလံ, က့ၤထီၣ်လၢအလီၢ်အကျဲန့ၣ်ဘျီဒုးက့ၤအိၣ်ဝဲဃဲ, ဖုန့ၣ်ဒုးတဘၣ်ဟဲလၢၤလၢသ့ၣ်ခီၣ်ထံးလၢၤဘၣ်, တၢ်လၢၢ်တဖျၢၣ်တအိၣ်လၢၤဒီး ပှၤမ့ၢ်တထံၣ်ဒုးဝဲဝံထီၣ်လၢၢ်ဒုးဝဲဟးက့ၤလံ, နၤတထံၣ်ဒုးဟးက့ၤအီၤဖုက့ၤထီၣ်ဝဲလၢန့ၣ်ဘျီဒုး ပှၤတထံၣ်န့ၣ်ဒုးက့ၤတုၤဝဲလၢတကိးကျါလံ, နၤတထံၣ်န့ၣ်ဒုး က့ၤတုၤဝဲလၢတကိးကျါဘျီဒီးတကိးဆါအီၤဒိၣ်ခွါန့ၢ်ဧါ, အန့ၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အိၣ်ပၠးလီၤဝဲဒၣ် ပှၤကၢ်နၤ နၤတဲဝဲဒၣ် ပှၤတထံၣ်န့ၣ်ဒုး ပှၤဟးက့ၤလီၤ နၤတထံၣ်ဒုး ပှၤမ့ၢ်တထံၣ်န့ၣ်ဒုး ဘျံးခိၣ်ဟးက့ၤလံ နၤတကူသ့ၣ်န့ၣ်ဒုး ဘျံးခိၣ်ဟးက့ၤ ဟးက့ၤ ဟးက့ၤဝဲတုၤလၢအတၢ်လီၢ်တၢ်ကျဲလံ, တထံၣ်န့ၣ်ဒုး တုၤဝဲဒၣ်လၢဖုသံးအိၣ်လံ နၤတထံၣ်ဒုး ဖုသံးတဲအီၤသုန့ၢ်ဧါ, ပှၤန့ၢ် နၤတထံၣ်ဒုး ပှၤလၢၢ်တဖျၢၣ်ဒုး အိၣ်နဲကၠူလ့ၣ်ခိၣ်ဂ့ၤတၢ်ညါ ကပီၤတဂီၤ လၢမုၢ်နၤခီဒုးပှၤ ထံၣ်ဒုးဟးက့ၤ ဟးက့ၤတုၤဝဲဖုသံးအိၣ်တပၤဘျီဒုး ပှၤဖုသံးတဲဃ့ကွၢ်ဒီး နၤတထံၣ် ပှၤဖုသံးတဲသုန့ၢ်ယၤန့ၣ်ဂ့ၤလဲၣ်, ပှၤဟးက့ၤ ဒီးတပၤဝံၤတပၤ တပၤဝံၤတပၤ နၤတထံၣ်န့ၣ် ဟးက့ၤဝဲသၢပၤလၢာ်လံ, တထံၣ်န့ၣ်ဒုး ဟးက့ၤဘျီဒုး ဖုသံးတဲအီၤအဂ့ၤ ကိးပၢ်ဒဲးလီၤ နၤတထံၣ်ဒုး မ့ၢ်ဂ့ၤဘျီဒုး ယံာ်ဘျီဒုးဝဲဟးက့ၤလီၤ နၤတထံၣ်န့ၣ် ဟးက့ၤတုၤဝဲလၢအသရၣ်အိၣ်လံ, နၤတထံၣ်န့ၣ် ပှၤ တဲဝဲဒၣ်သရၣ်ဧၢ နၤအံၤဒုး ကလဲၤဆါကွံာ်လၢၢ်လီၤအံၤဒုး, ဒီးမ့ၢ်လဲၤဆါလၢၢ်ဒီးလဲၤယၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ကၠီၤထီၣ်အလၢၢ်လံ, နဝီထီၣ်ဒီးချံလံ, တထံၣ်န့ၣ်ဒုး လဲၤထီၣ်ဆါဝဲ ဟးကိးဆါဝဲ ပှၤပှ့ၤတန့ၢ်နီတဂၤဘၣ် တၢ်ပၢ်န့ၣ်ဒုး ပၢဒီးမ့ၢ်ဘၣ်လဲၤဆါဖုလဲၣ် ပှၤ အသရၣ်န့ၣ် ဟးကး ဟးကး ဟးကးဒၣ်န့ၣ်ဒုး ပှၤဘၣ်လဲၤဆါဖုလဲၣ်တသ့ၣ်ညါဘၣ် တသ့ၣ်ညါတဘၣ်လၢၤဘၣ်. ပှၤကပှ့ၤဝဲန့ၣ် ပှၤပှ့ၤတန့ၢ်နီတဂၤဒီး လၢပှၤကူပှၤဝ့ၢ် လၢနမ့ၢ်တထံၣ်ဒုး ပှၤမ့ၢ်ဘၣ်မၤဒ်လဲၣ်နအါ သ့ၣ်ညါဟးဆါဒီးကွၢ်ဒီးလၢအဂၤမး ထံၣ်လဲၤဒီးကွၢ်ထံကျိလၢအဂၤတဘိ တဲဝဲဒၣ် ယၤတမ့ၢ်တထံၣ်န့ၣ်ဒုး ဒိးထီၣ်ဒီးထံကျိလၢအဂၤတဘိလံ နတထံၣ်န့ၣ်ဒုး ဒိးထီၣ်ဝဲဒၣ်ကွၢ် လဲၤ လဲၤ လဲၤလဲၤဝဲတုၤလံ တထံၣ်န့ၣ်ဒုးတုၤဒီးလၢ အဝဲဒၣ် တထ့ဟံၣ်ဒီးတဂၤလၢနၤ ပှၤတထ့လဲၤကၠီၤဆါနီတဘျီဒုး ဒီးပာ်ပှ့ၤတန့ၢ်တဘၣ် တထံၣ်န့ၣ်ဒုး မ့ၢ်ဘၣ်မၤဒ်လဲၣ် နတၢ်ဒုးပှ့ၤတန့ၢ်ပှ့ၤတလီၤယၤဒုး မၤတဘၣ်ဘၣ် နမ့ၢ်တထံၣ်န့ၣ် ပှၤလဲၤထီၣ် လဲၤထီၣ်ထံကျိန့ၣ်ကတၢၢ်တဘိနၤ ပှၤပှ့ၤတန့ၢ်လၢၤဘၣ် လၢၤဘၣ်ဒုး ပှၤဟးက့ၤဒီးလၢအဘူးတဘိဒီး လဲၤထီၣ်ဒီး ဟးက့ၤလီၤဒီးလၢအဘူးတဘိ လဲၤထီၣ်ဒီးလံ နတထံၣ်န့ၣ်ဒုး ဘၣ်ဝဲလၢ တၢ်ပိာ်မုၣ်ဂၤန့ၣ်ဟံၣ်ယ့ၣ် နတထံၣ်န့ၣ် အပၢ်န့ၣ်ဒုး စီၤပၤဖးဒိၣ် ဒီးတဂီၤညါ ဒီးတဂၤညါနၤ အဝဲဒၣ် မ့ၢ်တထံၣ်န့ၣ်ဒုး ပှၤတ့ၢ်ဒုးလဲၤထီၣ်တုၤဝဲလံ နဟးဆါဝဲဒၣ်အလၢာ်အလ့ဘျီဒုး လဲၤထီၣ်ဘၣ်ဝဲလၢ အဝဲဒၣ်စီၤပၤနီၣ်ထိၣ်ဘီပၤ အဟံၣ်န့ၣ် နမ့ၢ်တထံၣ်ဒုး ပှၤ မ့ၢ်တထံၣ်ဒုး လဲၤထီၣ်တုၤဒုး စီၤပၤဒုးဒိၣ်ကတၢၢ် နီၣ်ထိၣ်ဘီပၤလီၤနၤ အိၣ်ဒုး ပှၢ်လၢအဂုၤအဂၤဒုးဆါန့ၢ်ဘၣ် တဲဝဲဒၣ် ပှၤပှ့ၤတဘူၣ်နီတဂၤဘျီ မ့ၢ်ဘၣ်မၤလဲၣ် ယံာ်ဘျီလဲၤထီၣ်တုၤဝဲလၢ နီၣ်ထိၣ်ဘီပၤအိၣ်လံ နတထံၣ်န့ၣ်ဒုး လဲၤထီၣ်တုၤဝဲလၢနီၣ်ထိၣ်ဘီပၤအိၣ်ဘျီဒုး ပှၤတထံၣ်န့ၣ်ဒုး တလဲၤတုၤဘျီဒုး ပၢမ့ၢ်တထံၣ်ဒုး ပှၢ်နီၣ်ထိၣ်ဘီပၤဒုး ကွၢ်လၢဖျၢၣ်ဒုးဂ့ၤလံ နၤဒုးပျဲၢ်ဒုး အိၣ်ဂ့ၤတကဲလီၤဒုး မ့ၢ်ဘၣ်မၤဒ်လဲၣ် တၢ်ဒုး ပှၢ်တထံၣ်ညါခဲဒုး ဒီးမ့ၢ်တဂၤလဲၣ် နီၣ်ထိၣ်ဘီပၤကလဲၤဟံးလၢဒီးပှၤတဲအီၤပှၤယဲၢ်ဂၤန့ၣ် ဒီးပှၤယဲၢ်ဂၤဘျီဒီးဟးက့ၤဒီးတၢ်ဖိအိၣ်မါအိၣ်လၢ ဒီးအိၣ်တ့ၢ်ဂ့ၤအီၤတဂၤန့ၣ်လီၤ. ပှၤတဲအီၤတဘၣ်နီတမံၤဘၣ် အံၤဒုး မ့ၢ်တထံၣ်ညါဒုး တဲဝဲဒၣ် သးဖိမုၣ်ဒုး ကန့ၢ်လၢၢ်ဒုးကန့ၢ် တဲဝဲဒၣ် သးမ့ၢ်ပှ့ၤဒုး သးပျဲၢ်ကအိၣ်ဂ့ၤဘၣ် ဒၣ်ကိာ်ဖိလီၤ. မ့ၢ်ဘၣ်မၤဒ်လဲၣ် နၤတဲဝဲဒၣ် ဒီးမ့ၢ်ပသ့ၣ်ညါယါ တထံၣ်န့ၣ်ဒုးပှၤ ယံာ်ဘျီဒုး ပှၤဝဲတဲဝဲဒၣ် နပာ်တီၢ်ဆိနပျဲၢ်တဂၤမး တဲဝဲဒၣ်ဖဲအံၤ ဒီးပာ်တီၢ်ဒီးပျဲၢ်တဂၤဒီး မ့ၢ်ယါလၢသးကပှ့ၤနလၢၢ် တဲဝဲဒၣ် တထံၣ်န့ၣ်ဒုး နီၣ်ထိၣ်ဘီပၤပှ့ၤလံ ပှၤပာ်တီၢ်ဝဲအီၤလံ နၤဖဲန့ၣ်ဒုး ဝဲဘၣ်အိၣ်တီၢ်ဖဲနီၣ်ထိၣ်ဘီပၤဟံၣ်န့ၣ် နၤထံၣ်န့ၣ်ဒုး ဝဲအိၣ်တီၢ်ဝံၤဘျီဒုး ပှၤဝဲပာ်က့ၤကၠီၤပှၤ က့ဒုးနမၤလၢာ်ဧါ နီၣ်ထိၣ်ဘီပၤခူဝ့ၢ်ဖးဒိၣ်ဒီတဖျၢၣ်ဒီး အိၣ်တီၢ်ဝဲဟံၣ်အိၣ် လွံၢ်ဖျၢၣ်ယဲၢ်ဖျၢၣ်ဒီး ပှၤဝဲကနၣ်ကၠိဒၣ်ဒီး ပှၤပာ်တီၢ်ဒီးသးဒီးပှၤက့ၤလီၤမၢ်ပူၤ ပှၤဝဲပှၤဖိပှၤမါအိၣ်ဒီး ပှၤတထံၣ်န့ၣ်ဒုး အဝဲလဲၤတဲသကိးတၢ်ဒီးနီၣ်ထိၣ်ဘီလံ ဒီးတဲဝဲဒၣ်ပှၤပာ်က့ၤတၢ်ဟုၣ်သးဒီး မ့ၢ်ဘၣ်မၤဒ်လဲၣ် ဒီးမ့ၢ်ပသ့ၣ်ညါက့ဧါ နီၣ်ထိၣ်ဘီဃီဒုးပှၤအံၤ တဲသကိး တဲသကိး တဲသကိးတၢ်ဘျီဒုး ပှၤမ့ၢ်တထံၣ်န့ၣ်ဒုး ယံာ်ဘျီဒုးအတၢ်ကဲထီၣ်ညီနၤအံၤ ဒီးတၢ်မ့ၢ်မၤဖိမၤမါဒီးလၢအံၤဒုး မ့ၢ်ဘၣ်မၤဒ်လဲၣ် တၢ်အံၤဒုး တကျၢၤထံကျၢၤခိနီတဂၤဘၣ် နမ့ၢ်တၢ်မၤ ပှၤမ့ၢ်တထံၣ်န့ၣ်ဒုး နီၣ်ထိၣ်ဘီပၤဟီဒုး တဲဝဲဒၣ် ပၢ်ဧၢ က့ၤတဲဒုး တၢ်တဂၤဒုး တၢ်ဖိခွါတဂၤဒုး သးဘၣ်မၤလီၤနၤ အ့ ဖိမုၣ်မၤတခီ တဲဝဲဒၣ် ပၢထံၣ်န့ၣ်ဒုး ပှၤပာ်တီၢ်န့ၢ်ဝဲဒၣ် ပှၤက့ၤကၠီၤလၢပှ့ၤဟီစှၤ ကိးလီၤနၤထံၣ်န့ၣ် ပှၤက့ၤကၠီၤလၢတဂၤယဲၢ်ဂၤအဂီၢ်ဒီး တထ့တဂၤန့ၣ်အဂီၢ်ဒုး န့ၣ်လီၤ ထိၣ်လၢပၢ်ဒုးအိၣ်တီၢ်ဝဲဒီဒူၣ်ဒီထၢအပှ့ၤ ဖဲနီၣ်ထိၣ်ဘီပၢ်အိၣ်န့ၣ် ဝံၤဘျီဒုးဝဲအိၣ်ဝဲန့ၣ် ဘၣ်ဒီးနီၣ်ထိၣ်ဘီလံ နၤဒ်န့ၣ်ဒုး ပှၤဝဲမၢလီၤဂ့ၤက့ၤ နၤအတမူးအတကိးအတထ့လၢအဂုၤအဂၤန့ၣ် မၢလီၤမၢဟဲထီၣ်က့ၤ နၤဒ် ပှၤဟဲအီၣ်မူး အီၣ်ပှဲၤကၠၢ်ကၠၢ်နၤနၤက့ၤ နၤဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ် ပှၤဟဲအီၣ်မူးအီၣ်ပှဲၤဝဲဒၣ်မူးမူးနီၢ်နီၢ်, တထံၣ်န့ၣ်ဒုးပှၤဟဲထီၣ်လံ, ဟဲတုၤဘျီဒုးပှၤအီၣ်မူးအီၣ်ပှဲၤလံ, တထံၣ်န့ၣ်ဒုးဝဲန့ၢ်ဘၣ်ဒီးနထိၣ်ဘီလံ, နထံၣ်န့ၣ်ဒုးပှၤ တထံၣ်န့ၣ်ဒုး ဘၣ်မၤဒ်လဲၣ်, တၢ်မၤကိၢ်ဒုးပှၤ, ဝဲတဲဒၣ်, တမူသ့ၣ်တကိးသ့ၣ်ဧၢ, တဲဝဲဒၣ်အံၤဒုး သးကဘၣ်ဟးက့ၤက့ၤလၢသးဟံၣ်သးဃီလီၤ, တဲဝဲဒၣ်အံၤဒုး, တၢ်ဘၣ်က့ၤကွၢ်သးမိၢ်သးပၢ်ယ့ၤ, တဲဝဲဒၣ်အံၤဒုး, အ့ နထိၣ်ဘီခီဒုး နမ့ၢ်က့ၤကွၢ်နမိၢ်နပၢ်ဘျီဒုး မ့ၢ်ပဝဲပမိၢ်ပပၢ်မတၤဒုးအိၣ်ကွၢ်လဲၣ်, အါ ဒီးမ့ၢ်ပသ့ၣ်ညါ, တဲဝဲဒၣ်သးကက့ၤ နီၢ် 7 သီလီၤ တဲဝဲဒၣ်, ယၤဒီး ယံာ်ဘျီဒုး ဝဲက့ၤဝဲဒၣ် 7 သီန့ၣ် တုၤဝဲလၢအမိၢ်ပၢ်အိၣ်ဒုး က့ဒုးနမၤတလၢာ်ဘၣ် က့ၤဟ့ၣ်လီၤဝဲဒၣ်အမိၢ်ပၢ်အါ, တဲဝဲဒၣ်, မိၢ်ဒီးပၢ်ဧၢ, တဲဝဲဒၣ်သးမါအိၣ်လံ, နတဲဝဲဒၣ်အ့, ဒီးနမါအိၣ်ဒီး နလဲၤန့ၢ်နမါဖုလီၤအါ, တဲဝဲဒၣ်သးလဲၤန့ၢ်သးမါလၢန့ၣ်အ့, ဒီး နတၢ်န့ၣ်ဒုး ပလဲၤဃုကဘၣ် ပလဲၤလၢနဟံၣ်လၢနဃီအါ, ဒီးလၢခီဒုး ဖိလံၤတအိၣ်လၢၤနီတဂၤ မ့ၢ်ဘၣ်မၤဒ်လီၤ, တထံၣ်န့ၣ်ဒုး ပှၤ အဝဲလဲၤကိးအိၣ်ဝဲဒၣ် အဖိဒိၣ်မုၣ်တဂၤက့ၤ, နတထံၣ်န့ၣ်ဒုး လဲၤကိးအိၣ်ဝဲဒၣ်ဝံၤဘျီဒီး အတၢ်ဟဲအိၣ်ဒီးအီၤန့ၣ် တထံၣ်န့ၣ်ဒုး ပှၤ အဲၣ်ဝဲဒိၣ်ဂ့ၤမး, နတထံၣ်န့ၣ်ဒုး အဲၣ်ဝဲဒ်သိးအဖိခွါလီၤ, အဖိခွါခီလဲၤလၢန့ၣ်ဒီးဟးက့ၤလၢအမိၢ်အိၣ်ပၢ်အိၣ်လီၤ, တထံၣ်န့ၣ်ဒုး ပှၤ တဝီတဖျၢၣ်န့ၣ် အပူၤန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ယံာ်ဘျီဒုး ပှၤ ဒ်သိးလၢနထိၣ်ဘီမိၢ်ပၢ်န့ၣ် တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, တဲဝဲဒၣ် သးက့ၤဟးကွၢ်လၢသးဝၤတဝီကဲ, သးက့ၤအိၣ်ကွၢ်နီၢ်တတီၤဖိဘၣ်လဲၣ်အါ, ဖိမုၣ်ဧၢ နမ့ၢ်က့ၤအိၣ်ဒီးက့ၤအိၣ်ယၤဒီး နမ့ၢ်က့ၤအိၣ်လၢန့ၣ်ဒီးကိညၢ်ဝဲယၤ, မ့ၢ်နဝၤတခီဒီးဘၣ်ကိၢ်ဘၣ်ဂီၤတၢ်နီတမံၤလီၤတအိၣ်ဘၣ်, မ့ၢ်တၢ်ဖိတၢ်လံၤဒီး အဝဲတၢ်ခဲလၢာ်ဒီး ယၤဒီး မ့ၢ်တထံၣ်န့ၣ်ဒုး ဝဲဟးက့ၤလံ, နထံၣ်န့ၣ်ဒုး ဝဲပျးဝဲအဝၤခံဒီးကျိၣ်ဒီးစ့ဒီးအပျဲၢ်ဒီးအဘီၣ်ဟးက့ၤတုၤလံ, တုၤဝဲလၢအမိၢ်ဟံၣ်ပၢ်ဟံၣ်န့ၣ်လံ. မိၢ်ပၢ်အီၤဒုးဒီးအိၣ်ဝဲသၢဂၤန့ၣ် ဝဲဒီးတၢ်ပိာ်မုၣ်ဖိတဂၤ အဲၣ်ဝဲဒိၣ်ဂ့ၤမး ပၢ်လၢအဖိလံၤလီၤ နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဲၣ်ဝဲလီၤကစဲး ဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး အဝဲန့ၣ်ဒုး ပှၤ အိၣ်လၢန့ၣ်ဒီး လဲၤဖံးလဲၤမၤလၢန့ၣ်ဒုး ပှၤဟးက့ၤဆှၢန့ၢ်အမိၢ်က့ၤ လီၤဒ်န့ၣ် အမိၢ်ဒီးအပၢ်ဒုး ကဲဒိၣ်ကဲထီထီၣ်လံ, နထံၣ်န့ၣ်ဒုး ပှၤ တထံၣ်န့ၣ် ဝဲဟးက့ၤအိၣ်ဒီးအမိၢ်ဒီးအပၢ်လံ, ထံၣ်န့ၣ်ဒုး ယံာ်ဘျီဒုး လၢန့ၣ်ခီဒုး တၢ်အဖိပိာ်ခွါ ကိးဂၤဒဲးတဘၣ် အိၣ်ဝဲဒီးအဒဲၣ်န့ၣ် ထံၣ်န့ၣ်ဒုး အဝဲန့ၣ်ဒုးအိၣ်ဒီးအမိၢ်ပၢ်လံ, နထံၣ်န့ၣ်ဒုး ဟးက့ၤအိၣ်ဝဲလၢအမိၢ်ပၢ်အိၣ်န့ၣ် မ့ၢ်ပှၤဆါတၢ်လီၢ်ဖုလဲၣ်, ပှၤပှ့ၤတၢ်လီၢ်ဖုလဲၣ်ဒုး ပှၤအဝဲဆါဝဲပှ့ၤဝဲခဲလၢာ်လီၤ, နထံၣ်န့ၣ်ဒုး အတမူအတကိး ဆါတၢ်လီၢ်တၢ်ကျဲဖဲကဆါဝဲန့ၣ်ဒုး အဝဲပှ့ၤဝဲခဲလၢာ်လီၤ, နထံၣ်န့ၣ်ဒုး အိၣ်ဝဲဒၣ်လံ, ထံၣ်န့ၣ်ဒုး အိၣ်ဝဲဒၣ်ဝံၤဘျီဒုး ပှၤဒ်သိးလၢအမံၤပှၢ်န့ၣ်ဒုး မၢလိာ်ထီၣ်အီၤက့ၤ နတဲဝဲဒၣ် အအံၤဒုး တဲဝဲဒၣ်ဖိဖိ တဲဝဲဒၣ် နသုဘၣ်ဟးက့ၤလၢသးဟံၣ် ဟးက့ၤလၢသးဃီ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ပှၤ တဲဝဲဒၣ်ပှၤမုၣ်ပှၢ်ဧၢ, တဲဝဲဒၣ်အံၤဒုး ပကဘၣ်က့ၤလၢပှၤဟံၣ် ဘၣ်က့ၤလၢမိၢ်ပၢ်အိၣ် တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲက့ၤလံ, နထံၣ်န့ၣ်ဒုး က့ၤ က့ၤ က့ၤဝဲလၢကျဲန့ၣ်ထံၣ်န့ၣ်ဒုး က့ၤဃီဘၣ်ခီဒီးထံ ဘၣ်ခီဒီးနိယၤသၢ, မ့ၢ်တထံၣ်န့ၣ်ဒုး ပှၤ က့ၤက့ၤက့ၤဝဲတုၤလၢ အဝဲဒၣ် ထံကျိတဘိယ့ၣ် နကက့ၤလၢအမံၤပှၢ်ဟံၣ် က့ၤလၢအမံၤပှၢ်ဃီန့ၣ် က့ၤကူထံဘျီဒုး ပှၤ ဘၣ်ဝဲလၢ အဝဲဒၣ်တမၣ်တဘိန့ၣ် ပဲာ်ဝဲထံန့ၢ်အီၤန့ၣ် ပှၤဘၣ်ဝဲချံန့ၣ်ဒုး ထီၣ်တဲာ်ဝဲထု ဘျီဒုးချံန့ၣ်ဒုး ပှၤ အမါတဂၤအိၣ်န့ၢ်လၢချံကိၣ်ဒီး ဝဲအိၣ်န့ၢ်ချံခံဘျီဒုး အဝဲလီၤထွံနၤ အမါန့ၣ်ဒုး ပှၤဟဲလီၤလူၤဖီၣ်က့ၤနဒါ ဖီၣ်ဝဲဖီၣ်န့ၣ် ယံာ်ဘျီဒုး အဝဲလီၤဘၢထံၣ်ထံၣ် ဖျါထံၣ်ထံၣ် လီၤဘၢထံၣ်ထံၣ် ဖျါထံၣ်ထံၣ်နၤ ပှၤဒီးတၢ်ဒုးမ့ၢ်မၤဒ်လဲၣ် နလီၤဘၢထံၣ်ထံၣ် ဖျါထံၣ်ထံၣ်ယါပှၤ ယံာ်ဘျီဒုး အမါန့ၣ်ဒုး ပှၤက့ၤဃီၤန့ၣ်ဒုး ဆိကမိၣ်ဖိဝဲန့ၣ် ကိးမုၢ်နံၤ ကိးမုၢ်နံၤတၢ်ဖိတအိၣ်နီတဂၤဒံးဒီး ပှၤမ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်. ထံၣ်န့ၣ်ဒုးအဝၤလီၤ လီၤ လီၤကွံာ် လီၤကွံာ်တၢ်န့ၣ်ဒုး ဖးယံာ် နၤတထံၣ်န့ၣ်ဒုး အဖိမါလီၤစံၣ်လူၤတရီဝဲဃုတဘၣ်လၢၤဘၣ်. လီၤဒုး ပှၤတထံၣ်လၢၤအီၤလၢၤနၤထံၣ်န့ၣ်ဒုး ပှၤတထံၣ်လၢၤအီၤလၢၤဘၣ်. မ့ၢ်ထံၣ်န့ၣ်ဒုး ပှၤမ့ၢ်တထံၣ်ဒုးအမါဒုး ဟီၣ်လဲၤလိာ် နၤထံၣ်န့ၣ်ဒုး ပှၤက့ၤတဲဒီးအမိၢ်ဒီးအပၢ် လီၤမၢ်လံ. ဖိခွါဒုးလီၤဆွံဝဲန့ၣ်ဒုး ပှၤအဲၣ်ဃုယူၤဝဲယူၤယဲ အဝဲလီၤဆွံ လီၤဆွံ လီၤဆွံအတုၤဝဲလၢ ဖုဒိးတကၢ်အိၣ်တဒုန့ၣ် အတမၢခိၣ်န့ၣ်ဒုး ပှၤကဲထီဝဲန့ၣ် ထံၣ်န့ၣ်ဒုး လီၤဆွံကဲထီဝဲလၢ ဖုဒိးတကးတမၢခိၣ်န့ၣ် ထံၣ်န့ၣ်ဒုးအိၣ် ပှၤဖုဒိးတကး မုၢ်ဂီၤခီဟဲကွၢ်လံ နၤတထံၣ်ဒုးပၢ ဟဲကွၢ်ဝဲဒၣ်အတၢ်ဘၣ်လံ ထံၣ်န့ၣ်ဒုးပၢဒီးသးလံၤတဂၤဒီးမ့ၢ်ကၢ်လီၤ တဲဝဲဒၣ် အ့ ဒီးလံၤဖိဒီးနလီၤထွံမးလၢအံၤ တဲဝဲဒၣ် နက့ၤထီၣ်သ့ဝဲလဲၣ် ဘၢပှံၤဖးဒီးဟးက့ၤထီၣ်တသ့ညၣ်ပှဲၤပှဲၤ ဘၣ်ဒီးဘၢဖု အဝဲဒၣ်ဖုဒိးတကးခံဂၤန့ၣ် တအီၣ်တၢ်ယံၤဘၣ်ဘၣ်ဒီး ပှၤဘၣ်ပူၤနၤ တဲဝဲဒၣ် ယလံၤဧၢ တဲဝဲဒၣ် နဟဲအိၣ်ဂ့ၤဒီးဖုယၤဒီးဖိယၤဒီး ဝဲပျံၤတၢ်ယံၤ ယံာ်ဘျီဒီးပျးထီၣ်ဖု ခံလံနၤထံၣ်န့ၣ်ဒုး ထံၣ်ကၠီၣ်မဲာ်တၢ်ကၠီၣ်ကၠီၣ်ဝဲလၢ နၤထံၣ်န့ၣ်ဒုး ဟးက့ၤတုၤဝဲလံ ထံၣ်န့ၣ်တုၤဝဲလၢဖုတၢ်လီၢ်ဘျီဒုး သးသူအီၤက့ၤ က့ၤတဲဖုဟ့ၣ်ဒုးကူထီၣ်က့ၤအီၤလၢ အဆ့ကၠီဒုးတၢ်တဘၣ်ဘၣ်ဒီးဖံသးပှၢ်ပၢ် ယလံၤဖိဧၢ ဒီးမ့ၢ်နဘၣ်ယမတၤဒုလဲၣ်နၤ ဖံဒိးတကးတဲအီၤအါ ဒီးတဲဘၣ်က့လဲၣ် တဲဝဲဒၣ်လီၤဆွံတၢ်အံၤဒုး ဖးယံာ်လံ တဲဝဲဒၣ်တၢ်လီၤတၢ်အံၤနံၣ်တနံၣ် အိၣ်ဂ့ၤဒီးဖံဖဲအံၤမ့ၢ်ဝံၤဘျီဒီး ဖံဒီးဖုမ့ၢ်သံဘျီဒီး နက့ၤအိၣ်လၢနဟံၣ်န့ၣ် ယၤဒီး မ့ၢ်တထံၣ်န့ၣ်ဒုး ဝဲကွၢ် ဝဲဖံဒီးဖုန့ၣ် နထံၣ်န့ၣ်ဒုး အဝဲအိၣ်ဖဲန့ၣ်လံ ထံၣ်န့ၣ်ဒုး ဝဲကွၢ်ဝဲဒၣ်ဖံဒီးဖုလီၤဒုး ကွၢ်လဲၤလိာ် ထံၣ်န့ၣ်ဒုး ပှၤ ယလံၤဖိ ဖံအီၤဒုး တၢ်အံၤဒုးတကဲလၢၤဘၣ် နၤအံၤဒုးကဘၣ်သံလီၤယံာ်ဘျီဒုး ထံၣ်န့ၣ်ဒုး လဲၤယိၤနၤန့ၢ်ဧါ ဖံဧၢ အါ ဘၣ်လဲၤအိၣ်ပာ်လၢတၢ်သွၣ်ခိၣ်လီၤဒ် လဲၤအိၣ်ပာ်လၢ အဖံ အိၣ်ပာ်ဝဲဒီးဟးက့ၤဖီထီၣ်မ့ၢ်ဖံဖီန့ၢ်အဖုမ့ၢ်ဖီမၤဝဲဒၣ် အမျိုး ဒီးမနၤဖုဒီးဖံအီၤလဲၤသံ တဂၤဝံၤတဂၤ သံဝဲလၢာ်ကၠီ ဖဲကလံၤ ပှၤမ့ၢ်တၢ်မၤဒုးမၤဒ်လဲၣ် သးက့ၤလၢသးဟံၣ်အီၤဒုး ပနၢ်ဟူဟံၣ်ဒုး ဖးယံာ် နၤမ့ၢ်ဘၣ်မၤဒ်လဲၣ် တၢ်ဒုးအါ တသ့ၣ်ညါဘၣ် မ့ၢ်တထံၣ်န့ၣ်ဒုး ဝဲဟးက့ၤ ဝဲအိၣ်လံ နၤအိၣ်ဝဲယံာ်ဘျီဒုး မၤဘူၣ်မၤဘါထီၣ်ဝဲဒၣ် အဖံန့ၣ် နၤထံၣ်န့ၣ်ဒုး မၤဘူၣ်မၤဘါဝဲဒၣ် မူမူနီၢ်နီၢ် နၤထံၣ်န့ၣ်ဒုး မၤဘူၣ်မၤဘါထီၣ်ဝဲဒၣ်အဖံကၠါကၠါနၤနၤဝံၤလၢာ်လံ ပှၤအံၤ အမါဃီဒီးအိၣ်ခိး တနံၣ်နံၣ် တနံၣ်နံၣ် ဟးက့ၤဒီး ပှၤတထံၣ်ဘၣ်အံၤဘျီဒီး အမါန့ၣ်ဝၤအိၣ် အိၣ်လံနၤတဒ်ထံၣ်န့ၣ် အမါန့ၣ်ဒုး ဝၤအိၣ်လံ ထံၣ်န့ၣ်ဒုး ဝၤအိၣ်ဝဲဒၣ်ဒီးစီၤပၤဖိခွါယဲလီၤ. ထံၣ်န့ၣ်ဒုး အဝၤအိၣ်ဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ထံၣ်န့ၣ်ဒုး ဖံးအီၣ်မၤအီၣ်ဒုး ဘၣ်လဲၤဘၣ်မၤဘၣ် ထံၣ်န့ၣ်ဒုး အိၣ်ဝဲကၠါကၠါန့ၣ်နၤ ပှၤတထံၣ်ဒုး ဝဲအိၣ်လၢ အတၢ်လၢဖံတၢ်လီၢ်ဒုး ပအိၣ်ဒီးကက့ၤဝံတၢ် ဒီးက့ၤဝံက့ၤတန့ၢ်လၢဖံတၢ်လီၢ် ဖံတၢ်ကျဲဒီးတဘၢဘၢအံၤ ပမ့ၢ်ဘၣ်မၤဒ်လဲၣ်နၤထံၣ်ဒုး ပှၤ ယံာ်ဘျီန့ၣ် ဝဲဟးတနံၤယံာ်ထီၣ်တကဲး တနၤယံာ်ထီၣ်တကဲးနၤထံၣ်န့ၣ်ဒုး အဝဲလဲၤ လဲၤလၢလၢဘၣ်ပှၤဝဲတိၢ်နီၣ်လၢ အဝဲဒၣ်ပှၤတဂၤယံၤ နၤဂံၢ်ဂ့ၤမးနၤပှၤဂၤန့ၣ် ဝံဒၣ်တပျၢ်ဖိဘျီလၢနၤ ပှၤ ယံာ်ဘျီဒုးဝဲလဲၤတိၢ် ပှၤတဲဝဲဒၣ်ဒိၣ်ခွါဧၢ တဲဝဲဒၣ်လဲၤဆှၢကွၢ်သးလၢသးဟံၣ်မး အ့ ဒီးနဟံၣ်အိၣ်လိၤဖုလဲၣ် သးဟံၣ်ဒုးဘၣ်အိၣ်လိၤလၢန့ၣ် တဲဝဲဒၣ်က့ၤဝံၤမးဘၣ်က့ၤခီတဲာ်အီၤက့ၤထံဘျီန့ၣ် အိၣ်က့ၤဒီးတဝီတဖျၢၣ်ခံဘျီတိၢ်သးလီၤ ယံာ်ဘျီဒီးဒိၣ်ခွါဝံထီၣ်ဝဲဒီးဝဲဝံထီၣ်ဒီးလၢာ်ကၠီ ညီက့ၤနၤအံၤ ဒိၣ်ခွါဧၢ ဒီးတဖျၢၣ်ဟံးက့ၤနၤအံၤ တဲဝဲဒၣ် မ့ၢ်ထံၣ်န့ၣ်ဒုး ဒိၣ်ခွါလဲၤဝံ ဝံ ဝံၤဝံၤဝံၤဝဲတုၤလၢ အဝဲဒၣ်ထံကျိဝၢ်လံ, က့ၤဃီၤကတုၤဘၣ်က့ၤန့ၣ် ပှၤသးဝံၤဆှၢနၤတုၤလီၤ ယသးက့ၤယတဘၣ်လၢၤဘၣ် တဲဝဲဒၣ်, အါ မ့ၢ်ကန့ၣ်ခီ တဲဝဲဒၣ် မ့ၢ်တထံၣ်န့ၣ်ဒုး ပှၤဝဲတိၢ်ခွါက့ၤ ယံာ်ဘျီဒုး ဝဲအိၣ်တၢ်အိၣ်တီလံ, နထံၣ်န့ၣ် အိၣ်တီဘျီဒုး ဟဲထုးက့ၤဒီးလ့ၣ်ဒီးလီၤဒုး သ့ဒၣ်တၢ်လီၤဆံညါဒုး ပှၤ မ့ၢ်တထံၣ်န့ၣ်ဒုး အဝဲအိၣ်လီၤထံၣ်န့ၣ် ဝဲအိၣ်ဟဲဝဲကၢ်ပရၢမါန့ၣ် ပှၤတဲအီၤ နမါဖိအခံဂၤဒ်ဒီး န့ၢ်ဖိန့ၢ်ဝၤဒီး ကၠီၤလိၣ်ကၠီၤပၤဖိခွါဒီးဘျီဒုး ဘၣ်ကိၢ်ဘၣ်ဂီၤဧါ ပှၤတဲအီၤ ယၤဒီး မ့ၢ်န့ၢ်ဒီးန့ၢ်ဒၣ်ဝဲ တဲဝဲဒၣ်, သးမၤက့ၤတဘၣ်လၢၤက့ဘၣ် တၢ်သးလီၤကွံတၢ်ဖးယံာ်ဖးထီအံၤ, ဒီးပှၤတဲနဲဒၣ်ကၠီၤပၤယၤသုအါ, တဲဝဲဒၣ်လဲၤဆှၢကသါတၢ်အံၤ ပှၤဟဲဝံၤအီၤတဂၤဘၣ် ကၠီၤထီၣ်လၢလ့ၣ်ပူၤန့ၣ် အိၣ်လ့ၣ်လၢအခိၣ်လၢအဆံညါနၤတဲ, ဟးက့ၤလံ ထံၣ်န့ၣ်ဒုး, ဟးက့ၤ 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 ဟးက့ၤတုၤဝဲလၢ အမိၢ်အပၢ်အိၣ်လံ ထံၣ်န့ၣ်ဒုး, ပှၤဟးက့ၤတုၤလၢအမိၢ်အပၢ်အိၣ်ဘျီဒုး မိၢ်ပၢ်တဲအီၤဒီးမၤယါလီၤ ဖိခွါဒီးနဖိနမါအါပှၢ်အံၤ တဲဝဲဒၣ်သးလီၤမၢ်ဒၣ်အံၤ, သးမါန့ၣ်အဖိအိၣ်ခံဂၤဒ် တဲဝဲန့ၢ်ဖိန့ၢ်ဝၤဒီးကၠီၤလိၣ်ကၠီၤပၤဖိခွါ အိၣ်ဝဲခံဂၤလံ နဘၣ်ကိၢ်ဘၣ်ဂီၤဧါ တဲဝဲဒၣ်အီၤ မ့ၢ်ကန့ၣ်ဒီးကန့ၣ် မၤဘၣ်ဘၣ် တဲဝဲဒၣ် ယံာ်ဘျီဒုးဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်ဝဲလံထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ်, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒီးမိၢ်ဒီးပၢ်န့ၣ်ဒုး ပှၤ အိၣ်ဝဲလံ အမါဃီဒုးမၤဝၤလၢအသီလံ, ယံာ်ဘျီဒုးဝဲအိၣ်ဝဲဒီးအမိၢ်ပၢ်န့ၣ် နၤထံၣ်န့ၣ်ဒုး အိၣ်ဝဲဒီးအမိၢ်အပၢ်ယံာ်ထီၣ်ထီထီၣ်လံ, ပှၤ ဒ်သိးလၢ အိၣ်ဝဲဒူပူၤသဝီပူၤန့ၣ် တၢ်ပိာ်မုၣ်အိၣ်တဂၤက့ၤ, နၤထံၣ်န့ၣ်ဒုး တၢ်ဟဲဟးလၢအအိၣ်မးမးလီၤ နၤထံၣ်န့ၣ်ဒုး တၢ်ဟဲဟးလၢအအိၣ်ဘျီဒုး တၢ်တဲအီၤမ့ၢ် နကအဲၣ်ညီသးတဲဝဲဒၣ်, အ့ ဒီးသးဝဲဒၣ်ဒီးသးဖုပှၢ်လံ နကအဲၣ်ဒိးအဲၣ်ဒိးနၤဘျီဒုးဧါ, တဲဝဲဒၣ် ဖုလံၤအဖုပှၢ်သ့ၣ်ညါဘၣ်မး တဲဝဲဒၣ် နမ့ၢ်အဲၣ်ဒုး သးကအဲၣ်ညီနၤနၤ တဲဝဲဒၣ် ဒီးနမိၢ်နပၢ်မး အါ သးမိၢ်သးပၢ်ဒုး အတၢ်တအိၣ်လၢၤဘၣ် တဲဝဲဒၣ် သးမိၢ်သးပၢ်ဒုးသံလၢာ်လံ, သံလၢသးနီၢ်ဆံးဆံးလီၤ. ယၤဒီး ပှၤ မ့ၢ်တထံၣ်န့ၣ်ဒုး အမိၢ်ပၢ်ဒုးတၢ်ဒဲးဒုး အဖိ ပှၤအိၣ်ဖိခံဂၤလံ ပှၤ မ့ၢ်တထံၣ်န့ၣ်ဒုး အါ မ့ၢ်တထံၣ်န့ၣ် ဝဲကဖျီက့ၤအဖိခွါလီၤ. နမ့ၢ်ထံၣ်ဒုး ဝဲဖျီဝဲအဖိခွါလံ, နထံၣ်ဒုး ဖျီဖိခွါမၢလိာ်ဝဲဒီးအဒိၣ်န့ၣ်, ဟဲနၤဒိၣ်ဃီဒုး ဒိၣ်စီၤပၤဒီး ဟဲဝဲန့ၣ် ဟဲအီၣ်မူအီၣ်ပှဲၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တဲဝဲဒၣ်ဒိၣ်ဟဲအီၣ်မူအီၣ်ပှဲၤဒီးသးအီၤ, ပှၤ တထံၣ်န့ၣ်ဒုး ဟဲအီၣ်မူအီၣ်ပှဲၤလံ, ဒီးကူဒီးဒိၣ်တဆှၢန့ၣ်ဒုး မၤတဘၣ်လၢၤဘၣ်, ထံၣ်န့ၣ်ဒုး အိၣ်ဝဲဒၣ်ဝံၤဘျီဒုး ဘၣ်က့ၤလီၤ ဒိၣ်တဲဝဲဒၣ်, ယၤဒီး နမ့ၢ်က့ၤဒီးက့ၤ, နမ့ၢ်တထံၣ်န့ၣ်ဒုး အဒိၣ်အီၣ်မူအီၣ်ပှဲၤဘျီဒုး ဝဲက့ၤလီၤ ဒိၣ်န့ၣ်ဒုးက့ၤဘျီလံ, ထံၣ်န့ၣ်ဒုးဝဲအိၣ်လီၤ ထံၣ်န့ၣ်ဒုး ပှၤက့ၤစုပှၤက့ၤအီၣ်ကဒါ လၢအဟံၣ်ဒီးဝံၤလၢာ်လံ, ထံၣ်န့ၣ်ဒုးဝဲန့ၢ်ဖိန့ၢ်မါလံ, ပှၤအိၣ်ဒၣ်န့ၣ်ဒုး ယံာ်ထီၣ်ထီထီၣ်လံက့ၤ, နမ့ၢ်တထံၣ်န့ၣ်ဒုး ပှၤဒ်သိးလၢအမါတဂၤဒုး အဲၣ်ဝဲဒၣ်တခွါမုၣ်ဂၤန့ၣ်ဂ့ၤမး, နကိးဝဲဒၣ်လၢဖိမုၣ်, အမါန့ၣ်အဲၣ်ဝဲဂ့ၤမး, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လံ, နမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ကၢ်ကၢ်နးနး, ထံၣ်န့ၣ် အိၣ်ဝဲဒၣ်ယံာ်ထီၣ်ထီထီၣ်လံက့ၤ, ထံၣ်န့ၣ်ဒုးတဂၤ ဂၤဝ့ၢ်လၢအဂၤတဖျၢၣ်ယ့ၤ ဝဲဘၣ်က့ၤဟံးက့ၤအစ့န့ၣ်, နပှၤအံၤ တဲဝဲဒၣ်ပှၤမုၣ်ပှၢ်ဧၢ, သးဘၣ်လဲၤဟံးက့ၤ သးစ့လၢအဝဲဒၣ်သးမံၤပှၢ်လၢညါတဂၤအိၣ်ဒီးအါ, မ့ၢ်တထံၣ်န့ၣ်ဒုး ပှၤဒ်သိးလၢအမါန့ၣ်ဒုးအါ, ကဘၣ်လဲၤဟံးစ့လီၤ, နတဲဝဲဒၣ်, ယံာ်ဘျီဒုးလဲၤထီၣ်ဝဲဒၣ်ဒိးထီၣ်ဒီးလံာ် ဒီးကျီၢ်ဒိးထီၣ်ဒီးကသ့ၣ်ဒီးကဆီလဲၤဟံးဝဲန့ၣ်, တဲဝဲဒၣ်သးကဟံးက့ၤပှဲၤအံၤ, တဲဝဲဒၣ်, မ့ၢ်တထံၣ်န့ၣ် အမံၤပှၢ်ဟ့ၣ်လိာ်လီၤဝဲစ့ဝံၤဘျီဒုး ပှၤလိာ်လီၤစ့ဝံၤလံ, ဒီးဟံးက့ၤအိၣ်ကတီၢ်က့ၤစှၤကိးဖျၢၣ်ဒီးအမံၤပှၢ်ဒီး ပှၤဝဲကွၢ်ထွဲအမံၤပှၢ်ခံအါ, တဲဝဲဒၣ်မၤယၤတဘၣ်ဘၣ် နဖိနလံၤန့ၣ် အိၣ်ဒၣ်ဟ့ၣ်လီၤယၤလၢစ့န့ၣ်, ယံာ်ဘျီဒီးပှၤဟ့ၣ်လီၤကဝီၤလၢကျိၣ်လၢစ့န့ၣ် အဖိအလံၤဃီဒီးတၢ်အိၣ်ဝဲဒၣ်မုၣ်ပှၢ်ခံန့ၣ်န့ၣ် မ့ၢ်တထံၣ်န့ၣ်ဒုး ပှၤဝဲတၢ်အိၣ်ထီၣ်လံ, ထံၣ်န့ၣ်အိၣ်ထီၣ်ဒီးကသ့ၣ်အိၣ်ထီၣ်ဒီးကဆီနၤ မ့ၢ်တထံၣ်န့ၣ်ဒုး ကနးထီၣ်လံ, ဘၣ်ကိၢ်ဘၣ်ဂီၤဘၣ်, အဝဲမၤအိၣ်ဂ့ၤလၢအသီလံ, ဘၣ်သးဆံးတၢ်နီတမံၤလၢၤဘၣ် တဲဝဲဒၣ်အၢ, တၢ်ဒီး မ့ၢ်တထံၣ်န့ၣ်ဒုး ဖးဖျဲၣ်အိၣ်လီၤ ထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီၣ်ထီၣ်န့ၢ်ဖိ န့ၢ်မါဝဲလၢအသီလံ ဝဲန့ၢ်ထီၣ်ဒိးက့ၤဝဲလၢအသီကၢဘျီဒီး ဖံးအီၣ်မၤအီၣ်က့ၤဝဲဒၣ်န့ၣ် ထံၣ်န့ၣ်ဒုး အမံၤပှၢ်ခံန့ၣ်ကီဒီးဖံးအီၣ်မၤအီၣ်ဝဲန့ၢ်က့ၤဝဲဒၣ်အမါတဂၤဒီး တၢ်တအိၣ်တယၢၤက့ဘၣ်, တၢ်အိၣ်ဝဲန့ၣ်ဒီး တၢ်န့ၣ်ဘျီဒီး အဲၣ်ဝဲအမါန့ၣ်ဒိၣ်မး ဒီးဟံးက့ၤဝဲအစ့လၢာ်လံ, ထံၣ်န့ၣ်ဒုးဟးက့ၤအိၣ် ဃုာ်ဆိဃုာ်ဝဲဒီးအဖိဒီးမါန့ၣ် အဲၣ်လိာ်ကွံလိာ်က့ၤဝဲသးကတၢၢ် ဝဲဖဲတၢ်တလိၣ်န့ၣ်လီၤ. တၢ်ဘျုးလီၤ ဖိသ့ၣ်လံၤသ့ၣ် အိၣ်ဆူၣ်အိၣ်ချ့ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကိးဒံကိးဂၤဒဲး.